ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး နံၤလၢကလီၤ. တနံၤအံၤ တၢ်ကစီၣ်လၢယကဒုးသ့ၣ်ညါသုန့ၣ်မ့ၢ်ဝဲဒၣ် လွံၢ်သီတီၢ်ပူၤတၢ်ဒုးကစီၣ်, ဒီးပယီၤသုးမီၤစိရိၤတၢ်မၤထီဒါဝဲဒၣ်ပှၤဂ့ၢ်ဝီခွဲးယာ်, ပယီၤသုးမီၤစိရိၤခးလီၤဝဲဒၣ်ကျိဖးဒိၣ်ဆူကမျၢၢ်တၢ်ဖံးအီၣ်မၤအီၣ်လီၢ်ကျဲ, ဒီးတၢ်အိၣ်တဆိးအီၤလီၤ. လါယနူၤအါရံၤထီၣ် 19 သီ 2022 နံၣ်, ဖဲလါယနူၤအါရံၤထီၣ် 18 သီ 2022 နံၣ် ဂီၤခီ 6 နၣ်ရံၣ် 40 ဆၢကတီၢ်, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5 စုတီၤဖီလာ်, သုးရ့ၣ် 15 ဝဲၤလီၢ်ခိၣ်သ့ၣ်အပှၤဒီးသုးဒ့ခံအပှၤ နုာ်လီၤခးဝဲဒၣ် ပယီၤသုးမီၤစိရိၤအိၣ်ဖဲဖၣ်ပူၣ်ဟီၣ်ကဝီၤ ထူၣ်မီဒၢတိၢ်မဲာ်ခံဒီး ပသ့ၣ်ညါဘၣ်လၢ ပယီၤသုးမီၤစိရိၤအပှၤသံဝဲဒၣ်ခံဂၤန့ၣ်လီၤ. ဒ်န့ၣ်အသိးတနံၤဃီတီၢ်ပူၤ ဟါခီ 8 နၣ်ရံၣ် 20 ဆၢကတီၢ် တုၤ 8 နၣ်ရံၣ် 40 ဆၢကတီၢ်န့ၣ် ပယီၤသုးမီၤစိရိၤအိၣ်ဖဲထွံၣ်သံအုးသဝီဃၢၤတဒူၣ် ခးလီၤဝဲဒၣ်ကျိဖးဒိၣ်ဃိးဖျၢၣ် ဆူထွံၣ်သံအုးသဝီအကပၤ, ဒီးကါကျဲမုၢ်ထီၣ်မုၢ်နုာ် တၢ်ဖံးအီၣ်မၤလၢကမျၢၢ်တၢ်ဖံးအီၣ်မၤအလီၢ်အကျဲတဖၣ်န့ၣ်လီၤ. ဒီးဖဲလါယနူၤအါရံၤထီၣ် 17 သီ 2022 နံၣ် ဟါခီ 1 နၣ်ရံၣ် 20 ဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အပှၤနုာ်လီၤခးဝဲဒၣ်ပယီၤသုးမီၤစိရိၤ အသိလ့ၣ်မၤကျဲ လၢအဘၣ်ဝဲဒၣ်မဲာ်ပိာ်တခိၣ်ဖဲထိၣ်ပှံၣ်ဒၢ ဟီၣ်ကဝီၤတဘျီန့ၣ်လီၤ. တနံၤဃီတီၢ်ပူၤဖဲ 2 နၣ်ရံၣ် 30 ဆၢကတီၢ် နုာ်လီၤခးကဒီးဝဲပယီၤသုးမီၤစိရိၤဖဲ မၤလဲၣ်လီၤကၠိ ထိၣ်ပှံၣ်ဒၢဟီၣ်ကဝီၤတဘျီ, ဒီးဖဲဟါခီ 3 နၣ်ရံၣ်ဆၢကတီၢ် နုာ်လီၤခးကဒီးဝဲ ဖဲပဲၣ်ခံ ထိၣ်ပှံၣ်ဒၢဟီၣ်ကဝီၤတဘျီကဒီးန့ၣ်လီၤ. ပယီၤသုးမီၤစိရိၤပှၤသံဝဲဒၣ်ခံဂၤ, ဒီးတၢ်ဘၣ်ဒိဘၣ်ထံးတခီ တၢ်မၤလီၤတံၢ်အီၤတန့ၢ်ဒံးဘၣ်န့ၣ်လီၤ. ပသ့ၣ်ညါဘၣ်ကဒီးဖဲလါယနူၤအါရံၤထီၣ် 16 သီ 2022 နံၣ် BGF 1014 အပှၤဒီးပယီၤသုးပာ်ဖှိၣ်ထီၣ်အသး, ဒီးနုာ်လီၤဝဲဒၣ်ဆူ နံၤကၤသဝီပူၤ, ဒီးထီၣ်ဟံးန့ၢ်ဝဲဒၣ်တၢ်လီၢ်လၢ ကၠိပူၤ, ဒီးဆီလီၤဝဲဒၣ်ကျိဖးဒိၣ် ဖဲ မီၤအ့မံၤမိအဟံၣ်ခီၣ်ထံးန့ၣ်လီၤ. တကတီၢ်ဃီ ခးလီၤဝဲဒၣ်ကျိဖးဒိၣ်ဆူ လ့ဖိထၣ်သဝီ မုၢ်နုာ် မုၢ်ထီၣ်ကိးကပၤဒဲးန့ၣ်လီၤ. တကတီၢ်ဃီခးလီၤဝဲဒၣ်ကျိဖးဒိၣ် ကအိၣ်ဝဲဒၣ် 10 ဖျၢၣ်ဃၣ်ဃၣ်ဒီး လီၤတဲာ်ဝဲဒၣ်ဆူလ့ဖိထၣ်သဝီထံကျိပူၤတဖျၢၣ်, ဘၣ်ဝဲဒၣ်သဝီဖိအညၣ်ပာ်ကီၤဃာ် တြီဃာ်ဝဲဒၣ်လၢ တၢ်တဘၣ်ဃုအီၣ်အီၤတဖၣ်အဃိ သဝီဖိတဖၣ်အညၣ်ဘၣ်သံဝဲဒၣ်အါအါဂီၢ်ဂီၢ် ဒီးဟးဂီၤစ့ၢ်ကီးဒီးသဝီဖိ မီၤကၠီလ့အဟံၣ်တဖျၢၣ်န့ၣ်လီၤ. ဒ်န့ၣ်အသိးဖဲလါယနူၤအါရံၤ 15 သီ 2022 နံၣ် ဟါခီ 1 နၣ်ရံၣ် 15 မံးနံးအဆၢကတီၢ် နံၤကၤသဝီဖိလၢအမ့ၢ်ဝဲဒၣ် နီၢ်မိၢ်သူ သးနံၣ်အိၣ် 45 နံၣ် တဂၤဘၣ်ဝဲဒၣ်ဒီး BGF 1014 အပှၤ မိၢ်သးဒိးလီၤဝဲဒၣ်မဲာ်ပိာ် ဖဲမီလိာ်ကျိသဝီ မးလ့က့မိအမဲာ်ညါ ကါကျဲမုၢ်နုာ်တကပၤဒီး ဘၣ်ဒိဝဲဒၣ်အခီၣ်စ့ၣ်တကပၤန့ၣ်လီၤ. တနံၤညါအံၤတၢ်ကစီၣ်လၢဒုးသ့ၣ်ညါသုန့ၣ်မ့ၢ်ဒၣ်ပှဲၤလီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်န့ၣ်တက့ၢ်.